အသးတတိၤဘၣ်အဃိနီၤ ပဝဲသ့ၣ်တဖၣ်ပတတုၤဆူတဟးဂီၤဘၣ်နီတဂၤဘၣ်နီၤ. အဃိလၢမုၢ်တဟါညါအံၤ တၢ်ဂ့ၢ်မိၢ်ပှၢ်လၢယဃုထၢထီၣ်န့ၣ် ပလဲၤတၢ်လၢယွၤအဂံၢ်ဘါနီၤ, ပလဲၤတၢ်လၢယွၤအဂံၢ်ဘါနီၤ. အဃိန့ၣ် ပမ့ၢ်ကွၢ်ဆိကမိၣ်က့ၤပတၢ် 2024 အတၢ်လဲၤကျဲန့ၣ် ဒီတဘိညါပလဲၤခီဖျိဝဲ 12 လါအတီၢ်ပူၤန့ၣ် ပကခီပၤဘၣ်ဆူ 2025 အပူၤန့ၣ် မ့ၢ်ဒၣ်ကစၢ်ယွၤအတၢ်ဆှၢပှၤလိၤလိၤအဃိဒီး ပတုၤဃီၤဘၣ်ပဝဲဆူ 2025 အပူၤန့ၣ်လီၤ. ဒီးလၢ 2024 အတၢ်လဲၤကျဲဒီတဘိညါအပူၤန့ၣ် ပကဘၣ်သဂၢၢ်ဝဲဒၣ်တၢ်အါမံၤအါမံၤ လၢမ့ၢ်ဝဲတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်ဆူးတၢ်ဆါ တၢ်အၢတၢ်သီအိၣ်ဝဲကလုာ်ကလုာ်မံၤမံၤလီၤ. ဘၣ်ဆၣ်န့ၣ် ပှၤတၢ်သ့ၣ်တဖၣ်အံၤ ပတထံၣ်တုၤပနီၢ်ကစၢ်ဒၣ်ဝဲ ပထံၣ်တုၤပှၤတဖျါဘၣ်. ပှၤလၢအထံၣ်တုၤပှၤဖျါတၢ်လၢပဘၣ်လဲၤခီဖျိသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤ ထဲတဂၤဧိၤဒီး အဝဲဆှၢပူၤဆှၢပျဲပှၤလၢပတၢ်လဲၤကျဲ ဒီးဆှၢပူၤဆှၢပှၤဝဲလၢတၢ်ကီတၢ်ခဲခဲလၢာ်အပူၤဒီး အဝဲဆှၢဃီၤပှၤလၢ ဆှၢဃီၤပှၤဆူ 2025 အပူၤန့ၣ် ပတဲအလီၢ်အိၣ်ဝဲဒၣ်န့ၣ်လီၤ. အဃိယနီၢ်ကစၢ်ဒၣ်ယဲန့ၣ် ဖဲလၢမုၢ်ခီနွံန့ၣ် အဝဲ ယလဲၤမၤတၢ်နီၤ, ဖဲယမၤတၢ်ဆၢကတီၢ်တုၤလၢကတၢၢ်တဘျီန့ၣ် ယသ့ၣ်ညါလီၤ. ယမၤမၤတီၢ်ဖိန့ၣ် မၤသး ယခိၣ်သၣ်ဃံန့ၣ် အဲၣ်ဒိးလီၤဖျးဒီး မၤသးယသးန့ၣ်ဘှံးထီၣ်ဒီး ဒီးတနံၤအံၤန့ၣ် ယလဲၤကၠီၣ်တၢ်အီၣ်ဒီး ယလဲၤကၠီၣ်ထဲမ့ၤခါလီၤဒီး ယအီၣ်ဝဲခံခါလီၤ, ယအီၣ်ဝဲခံဘျီမး. ဒီးဖဲလၢအကတၢၢ်တဘျီန့ၣ် မၤသးယသးလီၤဘှံးလီၤ. ဘၣ်ဆၣ်နာ်က့န့ၣ် ယဆိကမိၣ်သးလၢယကဃ့ခွဲးလၢ ယခဲက့ၤအိၣ်ဘှံးတကဲး နာ်က့ယတဃ့ဘၣ် ယသ့ၣ်ညါလီၤသးမး. ဘၣ်မနုၤအဃိလဲၣ် ယလၢယတၢ်ဖံးတၢ်မၤမုၢ်ကိးမုၢ်နံၤဒဲးန့ၣ် ယဃ့တၢ်ဂံၢ်တၢ်ဘါလၢကစၢ်ယွၤအိၣ်လၢ ကစၢ်ယွၤန့ၣ် ယဘျံးတဘျီယဃ့ဘါထု ယစံးဘျုးအီၤ ယဃ့ကဒီး ယစံးဘျုးအီၤ ယဃ့ကဒီးလီၤ. အဃိန့ၣ် ယတၢ်မၤန့ၣ် အိၣ်တ့ၢ်က့ၤထဲဖဲ အမံးနံး 40 40 ဘျဲၣ်တီၢ်ပူၤလီၤ. အဃိသတးန့ၣ် ယနာ်လၢကစၢ်ယွၤန့ၣ်အိၣ်ဒီးယၤလီၤ. ယလဲၤတၢ်လၢကစၢ် ယလဲၤတၢ် ယဃ့တၢ်လၢကစၢ်ယွၤကိးမုၢ်နံၤန့ၣ် ကစၢ်ယွၤအိၣ်ဒီးယၤလီၤ. အဃိန့ၣ် ယတဃ့အိၣ်ဘှံးဘၣ်, ယအိၣ်တုၤလၢယတၢ်မၤဝံၤတစုလီၤ. ယတၢ်မၤဝံၤတစုဘျီ ယဟဲက့ၤဘၣ်မၤသးယလီၤဘှံးဘျီ ယကရီဃ့အီၣ်ဒၣ်ယတသကိး, ယတသကိးအဝဲတဲကဒီးယၤ, တၢ်အီၣ်ဒီးဖဲဆၢကတီၢ်တနံၤညါ ပအီၣ်တဖျၢၣ်ကတၢၢ်န့ၣ်လၢာ်ဝဲလီၤ. အီၣ်န့ၣ်တလိၣ်ဘၣ် ကစၢ်ယွၤန့ၣ်အိၣ်ဒီးယၤလီၤ. ဖဲန့ၣ်အကတၢၢ်န့ၣ် ယဟဲက့ၤတုၤဖဲကါပူၤကတၢၢ်န့ၣ် အဝဲယတဲယဖိဒိၣ်မုၣ် ယတၢ်တဘျီညါလီၤဘှံးဖးဒိၣ်ညါ, ဘျီဖဲန့ၣ်အဝဲန့ၣ် အဝဲ လၢအကါပူၤအိၣ်ဒီးကိၣ်တလိၣ် ဘျီယကရီအီၣ်ဝဲကိၣ်ဂၤန့ၣ် တစဲးဘၣ်တစဲးလီၤ. ဖဲန့ၣ် ယန့ၢ်ကဒါက့ၤတၢ်ဂံၢ်တၢ်ဘါလီၤ. အဃိန့ၣ် သ့ၣ်ညါလၢကစၢ်ယွၤန့ၣ် အဲၣ်ပှၤ ကစၢ်ယွၤတလဲၤသဒၣ်ပှၤဘၣ်အဃိန့ၣ် တနံၤညါယဃုထၢဝဲဒၣ်ကစၢ်ယွၤ လဲၤတၢ်လၢကစၢ်ယွၤအဂံၢ်ဘါ, ပမ့ၢ်လဲၤတၢ်လၢကစၢ်ယွၤအဂံၢ်အဘါဒီး ပမ့ၢ်ဃ့တၢ်လၢကစၢ်ယွၤန့ၣ် ကစၢ်ယွၤန့ၣ်မၤစၢၤပှၤန့ၣ် ပသမၢအလီၢ်တအိၣ်ဘၣ်. အဝဲမၤစၢၤပှၤဒီး ပန့ၢ်ကဒါက့ၤဝဲဒၣ်တၢ် ပဂံၢ်ပဘါကအိၣ်ဒီးန့ၣ် ပန့ၢ်ဘၣ် ပမ့ၢ်လီၤဘဲလၢတၢ်အီၣ်တၢ်အီဘၣ်ဆၣ်သနာ်က့န့ၣ် ပကန့ၢ်ဘၣ်က့ၤဝဲတၢ်အီၣ်တၢ်အီလၢ ချုးဆၢချုးကတီၢ်လီၤ. ဖဲန့ၣ်ယဟဲက့ၤတုၤဝဲလၢဟံၣ်အဆၢကတီၢ်န့ၣ် ဘၣ်ယထိၣ်ကွၢ်ကဒါဝဲယသွံၣ်န့ၣ် ယသွံၣ်န့ၣ်အိၣ်ဝဲဒၣ် အလီၤဝဲဒၣ် အိၣ်ဝဲဒၣ် 70 နီၤ တၢ်ကိၢ်ဒီး ယသွံၣ်မ့ၢ်လီၤ 70 န့ၣ် ယသ့ၣ်ညါလၢယမၤသးယအဲၣ်ဒိးပနီၣ်လီၤ. လၢဖဲယက့ၤကရီအီၣ်လီၤဝဲဒၣ်တၢ်ဆၢတလိၣ်လီၤ. ဖဲယအီၣ်လီၤတၢ်ဆၢတလိၣ်နီၤ ယမံနီၤအိၣ်ဘှံးအိၣ်သါမူခိၣ်ဖိဘျီ အဝဲန့ၣ် ကစၢ်ယွၤန့ၣ် အိၣ်ဒီးယၤအဃိန့ၣ် ယဒိးန့ၢ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤလီၤ. ယက့ၤထိၣ်ကွၢ်ယသွံၣ်န့ၣ် အိၣ်ဝဲဒၣ် 90 အဃိန့ၣ် အမ့ၢ်လၢကစၢ်ယွၤအတၢ်ဆိၣ်ဂ့ၤအဃိန့ၣ် ယလဲၤခီဖျိဝဲဒၣ် ဂ့ၤဂ့ၤဘၣ်ဘၣ်အဃိန့ၣ် ယစံးဘျုးကစၢ်ယွၤဒိၣ်မးန့ၣ်လီၤ. အဃိန့ၣ် လၢပတၢ်အိၣ်မူပူၤအံၤန့ၣ် ပလီၤဘၣ်ဒံးဝဲဒၣ်ပှၤလဲၤတၢ်ဖိတဂၤလီၤ အသိးလီၤ. လၢဟီၣ်ခိၣ်အံၤဝဲမ့ၢ်ဒၣ် တၢ်တစိၢ်တလီၢ်လၢ တၢ်တစိၢ်တလီၢ်လၢပှၤကဘၣ်ဟဲအိၣ်ကဒုလီၤ. အဃိန့ၣ် ပဝဲန့ၣ် ပမ့ၢ်ဝဲဒၣ်ပှၤတမှံၤတဂၤ ဒ်သိးပတၢ်လဲၤကျဲ ဆူမဲာ်ညါ တတီၤဘၣ်တတီၤနီၤ တၢ်ကီတၢ်ခဲသုတအိၣ်တဂ့ၤအဂီၢ်န့ၣ် ပလိၣ်ဘၣ်ဝဲဒၣ်တၢ်နဲၣ်ကျဲလီၤ. ပလိၣ်ဘၣ်ဝဲတၢ်နဲၣ်ကျဲလၢအဟဲလၢကစၢ်ယွၤအအိၣ်န့ၣ်လီၤ. အဃိသတးန့ၣ် ပကဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ် ဒီးဒ်သိးပတၢ်လဲၤကျဲဆူညါအဂီၢ် ကသ့အဂီၢ်န့ၣ် ပဘၣ်ဟံးန့ၢ်တၢ်ဂံၢ်တၢ်ဘါလၢယွၤအအိၣ်အဃိန့ၣ် ကစၢ်ယွၤန့ၣ် ကကိးတြီန့ၢ်ဝဲဒၣ် ပတၢ်အၢတၢ်သီသ့ၣ်တဖၣ်ခဲလၢာ်လီၤ. အဃိန့ၣ် လိၣ်ဒၣ်ထဲတမံၤလၢ ပဘၣ်နာ်အီၤ လၢလၢပှဲၤပှဲၤန့ၣ်လီၤ. ဒီးတၢ်ဂ့ၢ်တၢတမံၤလီၤ. တၢတမံၤန့ၣ် တၢ်တၢတမံၤန့ၣ် တပျံၤတၢ်ဘၣ်, တၢ်တၢတမံၤန့ၣ် တပျံၤတၢ်ဘၣ်. တၢ်တဲဝဲဒၣ်တဘျီန့ၣ် ပှၤဒီမါဝၤခံဂၤနီၤ, အဝဲအိၣ်ဝဲဒၣ်အဖိမုၣ်တဂၤ, ဒီးအဝဲဘၣ်တဘျီန့ၣ် အဝဲလဲၤဟးလိာ်ကွဲဝဲလၢတၢ်လူၤတၢ်ကွၢ်ကီဝဲဆၣ်ဖိကီၢ်ဖိအလီၢ်လီၤနီၤ. ဒီးဖဲအဝဲလဲၤဝဲအဆၢကတီၢ်န့ၣ်နီၤ အဝဲ အဖိမုၣ်တဂၤန့ၣ် အဝဲဟးဟးဝဲကျဲကမၣ်ကဒီး, ဟးဝဲကျဲကမၣ်ဒီး အဝဲတထံၣ်လၢအမိၢ်အပၢ်ဘၣ်နီၤ. ဖဲတထံၣ်အမိၢ်အပၢ်အဆၢကတီၢ်န့ၣ်နီၤ အဝဲန့ၣ်ပျံၤတၢ်ဖုးတၢ်, ဒီးအဝဲဆ့ၣ်နီၤဝဲဖဲန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲအပၢ်န့ၣ်လူၤဃုထံ က့ၤအီၤလီၤ. ဖဲပၢ်လူၤဃုထံကီၢ်အခါန့ၣ် အဝဲန့ၣ် တၢ်ပျံၤတၢ်ဖုးသ့ၣ်တဖၣ်န့ၣ်ဟါမၢ်ဒီး အဝဲသူၣ်ခုသးခုဝဲဒိၣ်မးဒီး အဝဲအပၢ်ဃုထံကီၢ်အဃိန့ၣ် အဝဲနာ်န့ၢ်အီၤဝဲအပၢ်အဃိဒီး အဝဲသးခုဝဲဒိၣ်မးန့ၣ်လီၤ. အဃိန့ၣ် ပတၢ်အိၣ်မူန့ၣ် ပလီၤဘၣ်ဒံးဖိသၣ်တဂၤအသိးနီတဘျီတခီၣ်န့ၣ် ပလူၤဖဲပသးပမၤဖဲပတၢ်လီၤ. ပတဒိကနၣ်ဝဲ ပတကွၢ်ဝဲပပၢ်ကစၢ်ယွၤလၢအတၢ်ဆှၢပှၤဘၣ်. ဘၣ်ဆၣ်သနာ်က့ ပပၢ်ကစၢ်ယွၤန့ၣ် ထီဘိန့ၣ် အဝဲတဟးသဒၣ်ပှၤဘၣ်နီၤ. အဝဲန့ၣ်ဃုထံၣ်က့ၤပှၤဒီးနဲၣ်က့ၤပှၤလၢကျဲလၢအဘၣ်အဃိန့ၣ် အဝဲ ပဒိးန့ၢ်က့ၤတၢ်သူၣ်ခုသးခုလၢပပၢ်ကစၢ်ယွၤအအိၣ်လီၤ. အဃိန့ၣ် ပကွၢ်ဒီးလံာ်စီဆှံပျၢစီၤယိၤၡူ, စီၤယိၤၡူန့ၣ် အဝဲ စီၤမိၤၡ့သံဝံၤလီၢ်ခံန့ၣ် အဝဲကစၢ်ယွၤန့ၣ်ကိးထီၣ်နီၤ. ကစၢ်ယွၤကိးထီၣ်လၢအဝဲ ကဘၣ်ဆှၢက့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢစီၤမိၤၡ့အလီၢ်လီၤ. ဖဲန့ၣ်န့ၣ် အဝဲစီၤယိၤၡူန့ၣ် အဝဲပျံၤတၢ်ဖုးတၢ်ဒိၣ်မးနီၤ. ဘၣ်ဆၣ်သနာ်က့ ကစၢ်ယွၤတဲ ကစၢ်ယွၤန့ၣ်စံးဘၣ်အီၤနီၤ, တဘၣ်ပျံၤတၢ်တဂ့ၤနီၤ, ဒ်ယအိၣ်ဒီးစီၤမိၤၡ့အသိးန့ၣ် ယအိၣ်ဒီးနၤစ့ၢ်ကီးလီၤ. အဃိန့ၣ် အဝဲန့ၣ် အတၢ်ပျံၤတၢ်ဖုးသ့ၣ်တဖၣ်န့ၣ် လီၤမၢ်ဝဲလီၤ. ခီဖျိလၢကစၢ်ယွၤအိၣ်ဒီးအီၤဒီး အဝဲ သ့ၣ်ညါလၢလဲၤတၢ် အဝဲကစၢ်ယွၤအိၣ်ဒီးအီၤ ကစၢ်ယွၤဆှၢအီၤဒီး အဝဲလဲၤတၢ်လၢကစၢ်ယွၤအဂံၢ်အဘါအဃိန့ၣ်နီၤ, အဝဲန့ၣ် တပျံၤတၢ်ဖုးတၢ်လီၤဘၣ်နီၤ. အဝဲဆှၢက့ၤဝဲပှၤအံၣ်စရ့လးဖိသ့ၣ်တဖၣ်တုၤလၢကီၢ်တၢ်စံးပာ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢအဝဲ စီၤဒၤဝံး, စီၤဒၤဝံးန့ၣ် အဝဲမ့ၢ်ဝဲဒၣ်ဖိသၣ် ဒီးမ့ၢ်ပှၤလၢအနီၢ်ဆံးဆံးဖိတဂၤလီၤ. ဒီးအဝဲဘၣ်ဒုးလိာ်ကဒီးအသးဒီးအဝဲသုးခိၣ်စီၤကၤလံယၤ, ဒီးသုးခိၣ်တဂၤမ့ၢ်သုးခိၣ်လၢဖးဒိၣ်တဂၤလီၤ. စီၤဒၤဝံးန့ၣ်မ့ၢ်ပှၤဆံးဆံးဖိတဖိ, ဒီးအဝဲန့ၣ် အးလီၤသးလၢကစၢ်ယွၤစုပူၤ ဒီးအဝဲနာ်ယွၤ အဝဲလဲၤတၢ်လၢကစၢ်ယွၤအဂံၢ်အဘါအဃိန့ၣ် အဝဲန့ၣ်မၤနၢၤကွံာ်ဝဲဒၣ် သုးခိၣ်ဖးဒိၣ်တဂၤအံၤလၢကစၢ်ယွၤအဂံၢ်အဘါန့ၣ်လီၤ. ဒီးပမ့ၢ်ကွၢ်ကဒီးဖဲထါစံးထီၣ်ပတြၢၤ 27 ဆၢဖိ 1 န့ၣ် စံးဘၣ်ကဒီးပှၤ, စံးဘၣ်ကဒီးပှၤ, ယွၤမ့ၢ်ယတၢ်ကပီၤဒီးတၢ်အုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. အဃိန့ၣ် တၢ်စံးကဒီးဝဲတဘျီန့ၣ် ပှၤမၤကမၣ်တၢ်သိၣ်တၢ်သီ အိၣ်ကဒီးဝဲတဂၤ အဝဲန့ၣ်စီၤပၤန့ၣ်ဖီၣ်န့ၢ်အီၤလီၤ. ဒီးအဝဲကဘၣ်ကဒီးတၢ်စံၣ်ညီၣ်လီၤ. ဒီးအဝဲဘၣ်တၢ်စံၣ်ညီၣ်န့ၣ် အဝဲကဘၣ်တၢ်စံၣ်ညီၣ်သံအီၤလၢစီၤပၤကစံၣ်ညီၣ်သံအီၤလီၤ. ဒီးအဝဲန့ၣ်တချုးအသံဒံးဘၣ်ဆၣ် တချုးလၢအဝဲ ဘၣ်တၢ်စံၣ်ညီၣ်သံအီၤန့ၣ် အဝဲဃ့ရဲၣ်လၢစီၤပၤအအိၣ် ဒ်သိးအဝဲကထံၣ်လိာ်သးဒီးအမိၢ်ဒီးအဒီပုၢ်ဝဲၢ်လီၤ. ဒီးဖဲန့ၣ်စီၤပၤန့ၣ်စံးဘၣ်ကဒီးအီၤ, နမ့ၢ်က့ၤထံၣ် နမ့ၢ်က့ၤန့ၣ် တမ့ၢ်လၢနကဟဲက့ၤကဒါလၢၤဘၣ်နီၤ. ဒီးဖဲန့ၣ်အသကိးအိၣ်တဂၤ, သကိးအိၣ်တဂၤစံးဘၣ်ကဒီးအီၤ, မ့ၢ်ဝဲဒၣ်စီၤပၤန့ၣ်ပျဲက့ၤဝဲအတံၤသကိးတဂၤန့ၣ် ကက့ၤထံၣ်လိာ်သးဒီး အမိၢ်ဒီးအဒီပုၢ်ဝဲၢ်လီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤန့ၣ်စံးဘၣ်ကဒီးအီၤ, နတံၤသကိးဂၤအံၤန့ၣ် မ့ၢ်က့ၤန့ၣ် အဝဲတဲလၢတံၤသကိးလီၢ်န့ၣ် အဝဲကအိၣ်ဝဲလီၤမးနီၤ. ဒီးစီၤပၤတဲအီၤဒီး နတံၤသကိးမ့ၢ်က့ၤမ့ၢ်တဟဲလၢၤဘၣ်မး, အဝဲနာ်န့ၣ် နကဘၣ်တၢ်မၤသံနၤလီၤ. ဒီးမ့ၢ်တဲလၢဖဲန့ၣ် အဝဲတံၤသကိးဝဲန့ၣ်က့ၤဝဲလီၤ. ဖဲအတံၤသကိးက့ၤဝဲန့ၣ် က့ၤလၢအမိၢ်ဒီးဟံၣ်ဖိဃီဖိအဆၢကတီၢ်န့ၣ်, တၢ်ဆၢကတီၢ်ဘၣ်လံလၢတၢ်ကမၤသံအဆၢကတီၢ်န့ၣ် တုၤဃီလံ. ဘၣ်ဆၣ်န့ၣ် တံၤသကိးန့ၣ် ဟဲက့ၤတတုၤဒံးဘၣ်နီၤ. ဖဲန့ၣ်အဆၢကတီၢ်န့ၣ် တၢ်ဆၢကတီၢ်ဘၣ်ဝဲဖဲလၢ တၢ်မၤသံအဆၢကတီၢ်နီၣ်ရံၣ်ကဘၣ်လီၤနီၤ. ဖဲန့ၣ်အဆၢကတီၢ်န့ၣ် ပှၤထံၣ်ဝဲနီၤ, ပှၤထံၣ်ဝဲလၢပှၤဟဲဃ့တဂၤလၢတၢ်လီၤဘှံးလီၤတီၤဖးဒိၣ်အပူၤ, ဒီးပှၤတဂၤန့ၣ် ပှၤထံၣ်ဒီးပှၤသ့ၣ်ညါလၢအမ့ၢ်ဝဲဒၣ်လၢ တံၤသကိးလၢက့ၤဆူအဟံၣ်တဂၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် စီၤပၤန့ၣ် အဝဲထံၣ်ဒၣ်အံၤလီၤ. ဒီးအဝဲလီၤကမၢကမၣ်ဝဲဒၣ်လၢ ပှၤဒီတံၤဒီသကိးခံဂၤအံၤန့ၣ် အဝဲတီလီၤအသး တုၤဒၣ်လဲာ်လၢတၢ်ပျံၤတၢ်ဖုး တၢ်သံဒၣ်လဲာ်န့ၣ် အဝဲတပျံၤဝဲဘၣ်ဒီး အဃိန့ၣ် အဝဲစီၤပၤန့ၣ်ထံၣ်တၢ်အံၤဒီးအဝဲဒီး အဝဲခံဂၤလၢန့ၣ် စီၤပၤတမၤသံလၢၤဘၣ်ဒီး အဝဲဒီတံၤဒီသကိးခံဂၤန့ၣ် ပူၤဖျဲးဝဲဒၣ်လၢတၢ်သံခံဂၤလၢန့ၣ်လီၤ. အဃိန့ၣ် အဝဲဒီတံၤဒီသကိးခံဂၤန့ၣ် ခီဖျိသးတီလီၤသးအဃိန့ၣ် အဝဲသးခုဝဲဒိၣ်မးဒီး အဝဲပူၤဖျဲးဝဲခံဂၤလၢန့ၣ်လီၤ. တၢ်ခံခါတခါန့ၣ် မၤနၢၤကွံာ်တၢ်လ့ပစီ, မၤနၢၤကွံာ်တၢ်လ့ပစီ. ယၤကိာ်ဆၢဒိၣ် 1 ဆၢဖိ 13 န့ၣ်စံးဘၣ်ပှၤ, ပှၤဘၣ်တၢ်လ့ပစီန့ၣ် မ်အသုတစံးလၢယဘၣ်တၢ်လ့ပစီလၢယွၤနီတဂၤတဂ့ၤ. အဂ့ၢ်ဒ်အံၤ, ယွၤတဘၣ်တၢ်လ့ပစီအီၤလၢတၢ်အၢတၢ်သီဘၣ်, ဒီးအနီၢ်ကစၢ်ဒၣ်ဝဲတလ့ပစီဘၣ်ပှၤနီတဂၤဘၣ်. ဘၣ်ဆၣ်ဒီးတုၤပှၤတဂၤဂၤ အတၢ်သးခုဒၣ်ဝဲထုးန့ၢ်အီၤဒီး ကလ့ၢ်န့ၢ်အီၤဒီး အဝဲဒၣ်အဝဲဘၣ်တၢ်လ့ပစီအီၤလီၤ. လၢခံက့ၤဒီးတၢ်သးခုန့ၣ်ဒၢထီၣ်တၢ်ဆၢကတီၢ်, ဒီးတၢ်ဒဲးဘးန့ၣ် တၢ်ဒဲးဘးဒီး တၢ်ဒဲးဘးဒီးတၢ်ဒဲးဘးန့ၣ် လၢထီၣ်ပှဲၤထီၣ်ဒီးဆံးစၢ်တၢ်သံန့ၣ်လီၤ. အဃိပမ့ၢ်ကွၢ်ဒီးဖဲ စီၤယိၤသး, စီၤယိၤသးအဝဲမ့ၢ်ပှၤတဂၤလၢအဒိၣ်တၢ်ဂ့ၤဒိၣ်မးနီၤ. ဒီးအကစၢ်မုၣ်တဂၤန့ၣ် အဝဲကွၢ်အီၤဂ့ၤဒီးဘၣ်မဲာ်ဘၣ်နါကဒီးလီၤ. ဃိလၢလၢခံန့ၣ် အကစၢ်မုၣ်န့ၣ် အဝဲကွဲန့ၢ်လွဲန့ၢ်အီၤလၢ ကလ့ပစီလၢပမံဃုာ်ဒီးအီၤလီၤ. ဒီးစီၤယိၤသးအံၤ စီၤယိၤသးန့ၣ် အဝဲစံးလီၤဝဲဒၣ် အဝဲစံးဝဲဒၣ်မး အဝဲ တၢ်ဒိၣ်န့ၢ်အီၤနီၤ, အဝဲစံးဝဲတၢ်ဒိၣ်အီၤလၢ အဝဲစံးဝဲဒၣ်တၢ်ဒိၣ်န့ၢ်ယၤလၢဟံၣ်ပူၤအံၤ တအိၣ်နီတမံၤဘၣ်, ဒီးတၢ်တြီဃာ်ဘၣ် တတြီဃာ်ဘၣ်ယၤလၢတၢ်နီတမံၤဘၣ်, တြီဃာ်ထဲနၤတဂၤဧိၤန့ၣ် လၢနမ့ၢ်အမါအဃိလီၤ. ဒ်ယကမၤတၢ်အၢတၢ်သီအဒိၣ်အယိာ်တမံၤအံၤဒီး ဒီးမၤကမၣ်ဘၣ်ယွၤဒ်လဲၣ်. 1 မိၤၡ့အဆၢဒိၣ် 3 ဆၢဖိ 19 ဖိန့ၣ် ဖဲကစၢ်မုၣ်န့ၣ် အဝဲခီဖျိလၢအဝဲ ဘၣ်မဲာ်ဘၣ်နါဝဲဒၣ်စီၤယိၤသးအဃိန့ၣ် အဝဲဖီၣ်ထဲးဝဲဒၣ်စီၤယိၤသး ဒ်သိးတၢ်ကမံဃုာ်ဒီးအီၤလီၤ. ဘၣ်ဆၣ်စီၤယိၤသးန့ၣ် အဝဲဃ့ပူၤဖျဲးအသးနီၤ, ဒီးအဝဲ ဖီၣ်ဝဲဒၣ်ယၣ်ဒီးစီၤယိၤသးန့ၣ် အဝဲဃ့ပူၤဖျဲးဝဲအသးလီၤ. အဃိန့ၣ် အကစၢ်မုၣ်န့ၣ် အဝဲသး အဝဲ ဖဲလၢ အဝဲဃ့ပူၤဖျဲးအသးဆၢကတီၢ်န့ၣ် အကစၢ်မုၣ်န့ၣ် ကူဒံးတၢ်အၢတၢ်သီလၢအဖီခိၣ်လီၤ. ဖဲအဝဲကူတၢ်အၢတၢ်သီလၢအဖီခိၣ် ဒီးအဝဲတဲကဒီးဝဲဒၣ်လၢ အဝဲန့ၣ်ကဟဲမံဒီးသးလီၤ. ခီဖျိအယၣ်တအိၣ်တ့ၢ်အဃိန့ၣ် အဝဲတဲကဟဲမံဒီးသးလီၤ. ဘၣ်ဆၣ်သနာ်က့န့ၣ် အဝဲတၢ်တီတၢ်လိၤန့ၣ် ဘၣ်ပာ်ပှၤတကလုာ်လၢတၢ်ထၢၣ်ထီလီၤ. အဃိန့ၣ် စီၤယိၤသးန့ၣ် အဝဲမ့ၢ်ပှၤလၢအတီအလိၤအဃိန့ၣ် အဝဲဒၣ်မၤနၢၤကွံာ်ဝဲဒၣ်တၢ်လ့ပစီလီၤ. ဒီးလၢခံက့ၤဒီးအဝဲ စီၤယိၤသးန့ၣ် အဝဲကဲထီၣ်က့ၤ စီၤပၤခံဂၤတဂၤလၢကီၢ်အဲၤကူပတူးန့ၣ်လီၤ. ဒီးပကွၢ်ဒီးဖဲလံာ်မးသဲဆၢဒိၣ် 4 ဆၢဖိ 1 တုၤ 10 န့ၣ် စံးဘၣ်ကဒီးပှၤနီၤ, ကစၢ်ခရံာ်န့ၣ်ဘၣ်တၢ်လ့ပစီအီၤလၢမုၣ်ကီၤလံၢ်, ဘၣ်ဆၣ်န့ၣ် ကစၢ်ခရံာ်န့ၣ်မၤနၢၤကွံာ်ဝဲလၢယွၤ, ဒီးအဝဲဟီထီၣ်ကွံာ်ဝဲဒၣ်မုၣ်ကီၤလံၢ်, ဒီးမုၣ်ကီၤလံၢ်န့ၣ်ဟးထီၣ်ကွံာ်ဝဲဒၣ်လၢအအိၣ်လီၤ. ကစၢ်ခရံာ်န့ၣ် အဝဲဘၣ်တၢ်လ့ပစီန့ၣ် ဘၣ်ဃးဒီးတၢ်အီၣ် ဒီးတၢ်စိကမီၤတၢ်လၤကပီၤတဖၣ်, ဘၣ်ဆၣ်ကစၢ်ခရံာ်န့ၣ် အဝဲမၤနၢၤကွံာ်ဝဲဒၣ်တၢ်လ့ပစီကိးဘျီဒံးဝံၤဒီး ကလူးတဖၣ်န့ၣ် ဟဲမၤကဲအတၢ်ဃ့တၢ်ပှၤတၢ်မၤလၢအဂီၢ်န့ၣ်လီၤ. ဒီးပမ့ၢ်ကကွၢ်ကဒီးဖဲစီၤယိၤဘး, စီၤယိၤဘးတၢ်အိၣ်မူန့ၣ် အဝဲမ့ၢ်ပှၤလၢအတီအလိၤ ဒီးမ့ၢ်စ့ၢ်ကီးပှၤလၢအပျံၤယွၤ ဒီးအဝဲဟးဆှဲးစ့ၢ်ကီးတၢ်အၢလီၤ. အဝဲ မုၣ်ကီၤလံၢ်န့ၣ် အဝဲန့ၣ် ကလ့ပစီကဒီးဒီး အဝဲဃ့ကဒီးလၢကလ့ပစီဝဲဒၣ် စီၤယိၤဘးလီၤ. ဖဲန့ၣ်န့ၣ် အဝဲန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကလ့ပစီဝဲစီၤယိၤဘးန့ၣ် ကစၢ်ယွၤန့ၣ်စံးဘၣ်အီၤ, အဝဲ နမ့ၢ်လ့ပစီဘၣ်ဆၣ်သနာ်က့န့ၣ် ထဲအသးတဖျၢၣ်န့ၣ် နဘၣ်ထိးဘိဝဲတဂ့ၤနီၤ. တုၤမုၣ်ကီၤလံၢ်န့ၢ်ဘၣ်တၢ်လ့ပစီဘျီန့ၣ် အဝဲန့ၢ်ဘၣ်တၢ်ခွဲးတၢ်ယာ်ဘျီန့ၣ် မုၣ်ကီၤလံၢ်န့ၣ် အဝဲလ့ပစီလ့ပစီစီၤယိၤဘးလံနီၤ. ဖဲန့ၣ်ဝဲ စီၤယိၤဘးအဆၣ်ဖိကီၢ်ဖိ ဒီးအဖိအလံၤသ့ၣ်တဖၣ်န့ၣ်သံလၢာ်ကၠီဒီး ဒီးဖဲန့ၣ်အမဲာ်ညါန့ၣ် ဒီးစီၤယိၤဘးနီၢ်ကစၢ်ဒၣ်ဝဲန့ၣ် အဝဲဘၣ်ကဒီးလၢတၢ်ဝံဒီတဂၤညါ, ဒီးအဝဲ ဘၣ်တၢ်ဝံဒီတဂၤညါဒီး အဝဲဟံးန့ၢ်ဝဲဒၣ်သပၢၤက့ဒီး အဝဲကဘၣ်အိၣ်ကဒီးလၢ အဝဲဖးဆးအကျါနီၤ, ဒီးဒ်သိးအဝဲကဝၢ်သးဘၣ်န့ၣ် ကဘၣ်အိၣ်ကဒီးလၢဖးဆးအကျါ. ဒီးဖဲန့ၣ်အခါန့ၣ် အမါဒီးနီၢ်ကစၢ်ဒၣ်ဝဲအမါန့ၣ်စံးကဒီး ဆိၣ်နယွၤဒီး အဝဲသံတက့ၢ်နီၤ. အဃိန့ၣ် အဝဲ စီၤယိၤဘးန့ၣ် အဝဲတဲကဒီးအမါ, အဘၣ်မနုၤလဲၣ် နကတိၤတၢ်ဒ်ပိာ်မုၣ်ဟးဂီၤတဂၤအသိးန့ၣ်လဲၣ်. ဘၣ်မနုၤလၢနကတိၤတၢ်ဒ်ပိာ်မုၣ်တဂၤ, ပိာ်မုၣ်ဟးဂီၤတဂၤအသိးန့ၣ်လဲၣ်နီၤ. ပဒိးန့ၢ်ဘၣ်မၤတၢ်ဂ့ၤလၢယွၤအစုပူၤ ဒီးပတဒိးန့ၢ်ဘၣ်တၢ်အၢဘၣ်ဧါနီၤ. အဃိန့ၣ် တၢ်လၢစီၤယိၤဘးန့ၣ် အနီၢ်ကစၢ်ဒၣ်ဝဲန့ၣ် အဝဲအိၣ်ဒီးတၢ်ပလီၢ်ပဒီသး, ဒီးအဝဲပျံၤယွၤလဲၤတၢ်လၢယွၤအဂံၢ်အဘါအဃိန့ၣ် အဝဲမၤနၢၤကွံာ်ဝဲဒၣ်တၢ်လ့ပစီန့ၣ်လီၤ. ဒီးလၢခံက့ၤန့ၣ် အဝဲ ကစၢ်ယွၤန့ၣ် မၤအါန့ၢ်က့ၤအတၢ်ခံစးန့ၣ်လီၤ. အဃိန့ၣ်စီၤယိၤဘးတၢ်အိၣ်မူန့ၣ် အဝဲမ့ၢ်ပှၤလၢအနာ်ယွၤ ဒီးသ့ၣ်ညါလၢယွၤအိၣ်ဒီးအီၤထီဘိအဃိန့ၣ် အဝဲမၤနၢၤကွံာ်ဝဲဒၣ်တၢ်လ့ပစီန့ၣ်လီၤ. ဒီးတၢ်သၢမံၤတမံၤန့ၣ် ပကဘၣ်ဆိၣ်ဂ့ၤလၢယွၤ, ပကဘၣ်ဆိၣ်ဂ့ၤလၢယွၤ. ပဝဲပှၤဟီၣ်ခိၣ်ဖိတဖၣ်န့ၣ် ပသးလီတၢ်ဆိၣ်ဂ့ၤကိးဂၤဒဲးလီၤ. တၢ်ဆိၣ်အၢလၢပတသးလီနီတဂၤဘၣ်. ဒ်သိးပကဘၣ်ဆိၣ်ဂ့ၤအဂီၢ်န့ၣ် ပကဘၣ်မ့ၢ်ဖိလၢအအိၣ်, ပကဘၣ်မ့ၢ်ဖိလၢအဒိကနၣ်ဝဲကစၢ်ယွၤအကလုၢ်, ဒီးပကဘၣ်မ့ၢ်ပှၤလၢအအိၣ်မူတူၢ်န့ၢ်ယွၤအကလုၢ်ကထါ, ဒီးအတၢ်မၤလိာ်န့ၣ်လီၤ. မ့ၢ်ကွၢ်လၢစီၤအၤဘြၤဟၣ်, မ့ၢ်ပှၤလၢအနာ်ယွၤဒီးလဲၤတၢ်ဒီးယွၤ သန့ၤအသးလၢယွၤ, ဒီးလူၤပိာ်ထွဲဝဲယွၤတၢ်မၤလိာ်တဖၣ်န့ၣ်လီၤ. ယွၤအၢၣ်လီၤအီၤလၢ အအီလီၤလၢကဒုးကဲထီၣ်အီၤလၢပှၤတကလုာ်ဖးဒိၣ်လၢအချံအသၣ်အကျါလီၤ. ယွၤကစၢ်ယွၤကိးထီၣ်အီၤ လၢအကလုၢ်ထီၣ်စ့ၢ်ကီးဝဲအဖိခွါန့ၣ်လီၤ. ဒီးအဝဲလဲၤတၢ်လၢတၢ်နာ်သပှၢ်ပှၢ်ဒီး လၢတၢ်န့ၣ်အဃိ ယွၤဆိၣ်ဂ့ၤအီၤလၢ တၢ်ဆိၣ်ဂ့ၤဘၣ်အီၤ တုၤလၢဖိစိၤလံၤစိၤအါထီၣ်ဂီၢ်ထီၣ်ဒံး ဆၣ်ဝါဖီဝါအသိးန့ၣ်လီၤ. ပမ့ၢ်ကွၢ်ဒီးစီၤဒၤနံးယ့လး, စီၤဒၤနံးယ့လးန့ၣ် မ့ၢ်ပှၤတဂၤလၢအနာ်ယွၤ, သန့ၤအသးလၢယွၤ, ယွၤဆှၢအသးသမူလီၤ. ဖဲအဝဲအိၣ်ဝဲဒၣ်လၢခ့ယုၢ်အကပိာ်ကပီၤ အခါဒၣ်လဲာ်န့ၣ် ခ့ယုၢ်တအီၣ်အီၤဘၣ်. ကစၢ်ယွၤမၤတၢ်လီၤလး, ဒီးဘၣ်ဆိၣ်ဂ့ၤလၢယွၤအဃိ အဝဲမၤနၢၤကွံာ်ဝဲဒၣ်, အဝဲမၤ ယွၤတၢ်မၤအၢမၤနးအီၤတသ့ဘၣ်. အဃိန့ၣ် မ့ၢ်ကွၢ်အဝဲစီၤယိၤသးန့ၣ် ဖဲအအိၣ်လၢအဟံၣ်ပူၤအခါန့ၣ် အဝဲတူၢ်ဘၣ်ဝဲဒၣ် အဝဲသ့ၣ်တဖၣ် အတၢ်မၤနၢၤအီၤ, ဒီးဖဲလၢအဝဲတုၤကဒီးလၢစီၤပီတံဖၣ် အဟံၣ်အခါ တၢ်လ့ပစီကဒီးအီၤဘၣ်ဆၣ်ဒီး အဝဲမၤနၢၤကွံာ်ဝဲလၢယွၤအဂ့ၢ်အဘါအဃိ အဝဲဘၣ်ဆိၣ်ဂ့ၤလၢယွၤန့ၣ်လီၤ. အဃိန့ၣ်ပဝဲ ပှၤဟီၣ်ခိၣ်ဖိတဖၣ်န့ၣ် ကစၢ်ယွၤဆိၣ်ဂ့ၤပှၤထီဘိန့ၣ်လီၤ. ပသ့ၣ်ညါလီၤ သနာ်က့ဖဲပဃ့ဘါထုကဖၣ်တၢ် တဘျီလၢ်လၢ်န့ၣ် တဘျီလၢ်လၢ်န့ၣ် ပစံးလၢ ကစၢ်ယွၤဧၢ ဆိၣ်ဂ့ၤပှၤတက့ၢ်. ဒီးတၢ်ကတိၤအံၤန့ၣ် ပသူအီၤထီဘိလီၤ. အဃိန့ၣ် ပဃ့လၢကစၢ်ယွၤကဆိၣ်ဂ့ၤပှၤဒ်ကဆိၣ်ဂ့ၤဒံးပှၤ ဆူညါဆူညါန့ၣ်လီၤ. ပကွၢ်ဒီးဖဲထါစံးပတြၢၤ 37 ဆၢဖိ 34 န့ၣ် စံးဘၣ်ပှၤ မုၢ်လၢ်တၢ်လၢယွၤဒီးတိၢ်န့ၢ်အကျဲတက့ၢ်, ဒီးကပာ်ထီၣ်ထီနၤဒ်သိးနကန့ၢ်ဘၣ်ထံဧိၤ န့ၢ်ဘၣ်သးထံဧိၤကီၢ်ဧိၤလီၤ. အဃိလၢခံကတၢၢ်န့ၣ် ပတၢ်ဂ့ၢ်လၢစံးဘၣ်ပှၤ လဲၤတၢ်လၢယွၤအဂံၢ်ဘါအသိးန့ၣ် ပမ့ၢ်လဲၤတၢ်လၢကစၢ်ယွၤအဂံၢ်အဘါန့ၣ် ပတပျံၤတၢ်သံဘၣ်. ပကမၤနၢၤကွံာ်တၢ်လ့ပစီဒီးပကဘၣ်ဆိၣ်ဂ့ၤလၢယွၤန့ၣ်လီၤ. န့ၣ်ပသမၢအလီၢ်တဘၣ်ဘၣ်. ဒီးပှၤဖဲထါစံးထီၣ်ပတြၢၤစီၤဒၤဝံး အဝဲလဲၤတၢ်လၢကစၢ်ယွၤအဂံၢ်အဘါ, အဝဲလဲၤတၢ်လၢကစၢ်ယွၤအဂံၢ်အဘါအဃိန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် လဲၤတၢ်လၢကစၢ်ယွၤအဂံၢ်ဘါန့ၣ်လီၤ. ဒ်အဝဲဘၣ်ဆိၣ်ဂ့ၤလၢယွၤ ဒီးကဲထီၣ်စ့ၢ်ကီးစီၤပၤအသိးန့ၣ် ပဝဲနၤယၤလီၤလၢ ပကဘၣ်ကွၢ်လိအတၢ်အိၣ်မူန့ၣ်လီၤ. လၢပတၢ်အိၣ်မူအပူၤ ပကဘၣ်ဃ့တၢ်ဂံၢ်တၢ်ဘါလၢယွၤ, တၢ်အအိၣ်လၢပကလဲၤခီဖျိဆူညါအဂီၢ်န့ၣ် ပဘၣ်ဃ့တၢ်ဂံၢ်တၢ်ဘါလၢယွၤလၢတၢ်သူၣ်ခုသးခုပူၤအဃိန့ၣ် ကစၢ် ပကလဲၤခီဖျိတၢ်လၢယွၤအဂံၢ်အဘါလီၤ. ဒီးလၢတၢ်သူၣ်ခုသးခုအပူၤတက့ၢ်နီၤ ပကလဲၤတၢ်လၢကစၢ်ယွၤအဂံၢ်အဘါလီၤ. ပစံးလၢတၢ်တီတၢ်လိၤန့ၣ်မ့ၢ်ထဲန့ၣ်ဝဲလီၤ.